ကစၢ်ယွၤန့ၣ်အိၣ်ဝဲလၢတၢ်လီၢ်ကိးပူၤဒဲးလီၤ. ကစၢ်ယွၤန့ၣ်အိၣ်ဝဲလၢတၢ်လီၢ်ကိးပူၤဒဲးလီၤ. လံာ်စီဆှံဒီတဘ့ၣ်အပူၤန့ၣ် ပာ်ဖျါဝဲလၢကစၢ်ယွၤအိၣ်ဝဲလၢတၢ်လီၢ်ကိးပူၤဒဲးန့ၣ်အိၣ်ဝဲလီၤ. ဘၣ်ဆၣ်ကစၢ်ယွၤတအိၣ်ဝဲလၢတၢ်လီၢ်ကိးပူၤဒဲးဘၣ်န့ၣ် တအိၣ်ဝဲနီတတီၤဘၣ်. အဝဲမ့ၢ်အိၣ်န့ၣ် ဒုးနဲၣ်ယၤမး ယ challenge သုမးဝဲန့ၣ်. တၢ်ဂ့ၢ်န့ၣ်အဃိ ပဘါယွၤတဂၤလၢအလၢပှဲၤဒီးအစိကမီၤဒိၣ်ထီ, တ့တၢ်လၢာ်သ့ၣ်ညါတၢ်ခဲလၢာ်, တၢ်ဘၣ်တ့ခဲလၢာ်အကစၢ်, ကယဲၢ်တၢ်အိၣ်လၢမူခိၣ်ခဲလၢာ်, ကယဲၢ်တၢ်အိၣ်လၢဟီၣ်ခိၣ်ခဲလၢာ်, အဝဲတ့ဝဲခဲလၢာ်လီၤ. အဝဲန့ၣ်တလိၣ်, အဝဲတလိၣ်လၢအမၤလိတၢ်ဘၣ်မး, အဝဲမ့ၢ်ပှၤလၢအသ့ၣ်ညါတၢ်ခဲလၢာ်လီၤ, နၢ်ပၢၢ်တၢ်ခဲလၢာ်. အဝဲန့ၣ်မ့ၢ်ကစၢ်တဂၤလၢပဘါအီၤမး. စီၤဒၤဝံးအနီၢ်ကစၢ်ဒၣ်ဝဲလၢထါစံးထီၣ်ပတြၢၤအပူၤန့ၣ် အဝဲပကကွၢ်တကိး အဝဲတဲဝဲဒ်လဲၣ်မး. အဝဲထါစံးထီၣ်ပတြၢၤအဆၢဖးဒိၣ် 139 အဆၢဖိ 1 လၢ 2 န့ၣ် အဝဲယတၢ်လီၤမၢ်တက့ၢ်ဖဲနီၤ, တဲဝဲဒ်လဲၣ်, ယွၤဧၢဒီး ဃုကွၢ်ထံယၤ, ဒီးနသ့ၣ်ညါယၤလီၤ. ယဆ့ၣ်နီၤဒီးယဆၢထၢၣ်န့ၣ် နသ့ၣ်ညါလီၤ. နနၢ်ပၢၢ်ယတၢ်ဆိကမိၣ်လၢအယံာ်လီၤ. အခီပညီန့ၣ် စီၤဒၤဝံးအဲၣ်ဒိးတဲဝဲန့ၣ် ကစၢ်ယွၤန့ၣ် ထံၣ်တၢ်သ့ၣ်ညါတၢ်ခဲလၢာ်လီၤ. အဝဲဆ့ၣ်နီၤဆၢထၢၣ်လဲၤပျဲကဲမ့ၢ်မး အခီပညီန့ၣ် အဝဲသ့ၣ်ညါတၢ်ခဲလၢာ်လီၤ. အဝဲထါစံးထီၣ်ပတြၢၤ ဆၢဖးဒိၣ် 139 က့ၤဖးက့ၤဒီတဆၢန့ၣ်, ဘၣ်ဆၣ်ပကကွၢ်လၢအဆၢဖိခံ အဆၢဖိ 8 ဖဲန့ၣ် တဲဝဲဒ်လဲၣ်န့ၣ်, မ့မ့ၢ်ယလဲၤထီၣ်ဘးလၢမူခိၣ်, ယမ့ၢ်လဲၤထီၣ်ဘးလၢမူခိၣ်ဒီးနအိၣ်ဖဲန့ၣ်လီၤ. ယမ့ၢ်ဒါလီၤယလီၢ်မံလၢဘျုးပူၤဒီးကွၢ်ကွၢ် နအိၣ်ဖဲန့ၣ်လီၤ. အဝဲ လၢဘျုးပူၤဒီးလၢကစၢ်ယွၤန့ၣ်အိၣ်လီၤ. အခီပညီန့ၣ် အဲၣ်ဒိးတဲဝဲ အိၣ်ဝဲတၢ်လီၢ်ကိးပူၤဒဲးလီၤ. ယမ့ၢ်မး ကစၢ်ယွၤန့ၣ်အိၣ်တၢ်လီၢ်ကိးပူၤဒဲးလီၤ. အခီပညီန့ၣ် တၢ်လၢဘျုးပူၤန့ၣ် ပသ့ၣ်ညါကအိၣ်ဒၣ်ပှၤအအၢအသီသ့ၣ်တဖၣ်လၢ အတစူၢ်က့ၤနာ်က့ၤခရံာ်သ့ၣ်တဖၣ်မး, ပှၤအအၢအသီသ့ၣ်တဖၣ် ပှၤတနာ်ယွၤသ့ၣ်တဖၣ်, ယဆိကမိၣ်လၢပှၤဂ့ၤဝါလၢခရံာ်ပူၤသ့ၣ်တဖၣ်ဒီး ယနာ်လၢနတထံၣ်န့ၢ်အီၤဖဲန့ၣ်ဘၣ်မး. အဝဲဝံယၡါယၤအဆၢဖးဒိၣ် ဝံယံးရမံယၤအဆၢဖးဒိၣ် 23 အဆၢဖိ 23 တုၤလၢ 24 န့ၣ် တဲဝဲဒ်လဲၣ်န့ၣ်, ယမ့ၢ်ကစၢ်လၢအဘူး ဒီးယတမ့ၢ်ဘၣ်ကစၢ်လၢအယံၤန့ၣ်ဘၣ်. ယွၤစံးဝဲဒၣ်, ပှၤပာ်ခူသူၣ်အသးလၢအလီၢ်အိၣ်သဒၢအဘူး ဖဲယတထံၣ်ဘၣ်အီၤတဂၤန့ၣ် ဘၣ်ကသ့ဧါ. အခီပညီန့ၣ် အဲၣ်ဒိးတဲဝဲ ကစၢ်ယွၤတဲဖဲလိၣ်လိၣ်လီၤ. အခီပညီန့ၣ် ပှၤပာ်သဒၢအသးလၢအအိၣ်တနီတဂၤဘၣ်, အဝဲအိၣ်တၢ်လီၢ်ကိးပူၤဒဲးလီၤ. အခီပညီန့ၣ် အဝဲပကွၢ်ကဒီးစီၤဒၤဝံး အဝဲအတၢ်ထုကဖၣ်တစဲးဖိလၢအဝဲ မၤန့ၢ်ဘီမုၢ်ဝံၤ အဘီမုၢ်အိၣ်အဆိကလၢၤဝံၤဘီလၢခံ အဝဲဆိကမိၣ်ဒီး တၢ်ဘၣ်တ့န့ၢ်ကစၢ်အဟံၣ်တဖျၢၣ် တၢ်ဆိကမိၣ်အိၣ်ဒီးဘီ တၢ်ထုကဖၣ်ပကကွၢ်တကိးနီၤလၢအဝဲ တၢစီၤပၤအပူၤန့ၣ် တၢစီၤပၤအဆၢဖးဒိၣ် 8 အဆၢဖိ 29 န့ၣ် ဖးဒီတဆၢမး ဘၣ်ဆၣ်ခဲအံၤအဆၢဖိ 20 အဆၢဖိ 27 လီၤမး. အဂ့ၢ်ဒ်အံၤ, ကစၢ်ကအိၣ်ဆိနီၢ်နီၢ်လၢဟီၣ်ခိၣ်ချၢစ့ၢ်ကီးဧါ. ကွၢ်ကွၢ်, မူခိၣ်ဒီးမူခိၣ်အထီကတၢၢ်န့ၣ် တဒြီၣ်ဘၣ်လၢနဂီၢ်ဘၣ်. အဝဲဟံၣ်န့ၣ်ကမၣ်ဖဲနီၤ, အဝဲယကွဲးကမၣ်ဖဲ ဟံၣ်လၢယမၤတဖျၢၣ်အံၤ ဆံးန့ၢ်အန့ၣ်ဆံးဒိၣ်လဲၣ်. အခီပညီန့ၣ် စီၤဒၤဝံးအဲၣ်ဒိးတဲဝဲမူခိၣ် တဲဝဲမူခိၣ်အထီၣ်ထီဒီး မူခိၣ်အထီကတၢၢ်တဖၣ်မး မ့ၢ်တဒြီၣ်လၢကစၢ်ယွၤအဂီၢ်ဒီး ပတဲအလီၢ်တအိၣ်လၢၤဘၣ်. အဲၣ်ဒိးတဲဝဲန့ၣ် ကစၢ်ယွၤန့ၣ်အိၣ်တၢ်လီၢ်ကိးပူၤဒဲးလီၤ. အခီပညီန့ၣ်န့ၣ် အအံၤမ့ၢ်ဒၣ်လံာ်စီဆှံဆၢဖိလၢယဒုးနဲၣ်နၤလီၤမး. ဝံသးစူၤဟးဒိကနၣ်တၢ်သိၣ်လိသီလိ တၢ်သိၣ်က့ၤသီက့ၤကမၣ်ကမူၤကမၣ်သ့ၣ်တဖၣ်မး လၢကစၢ်ယွၤန့ၣ်တအိၣ်တၢ်လီၢ်ကိးပူၤဒဲးဘၣ်. ယနၢ်ဟူဝဲဒၣ်ပှၤတဲ တဲဝဲဒၣ်လၢကစၢ်ယွၤတအိၣ်တၢ်လီၢ်ကိးပူၤဒဲးဘၣ်ဒီး ခီဖျိလၢဒ်သိးအဝဲပှၤလၢအအီၣ်တၢ်အီတၢ်ဃီ ပှၤတစူၢ်က့ၤနာ်က့ၤတၢ်တဖၣ်အကျါန့ၣ် ကစၢ်ယွၤတအိၣ်ဘၣ် အဲၣ်ဒိးတဲဝဲဒ်န့ၣ် ဘၣ်ဆၣ်န့ၣ် အဝဲန့ၣ် ပှၤအအၢအသီပှၤတပိာ်ယွၤသ့ၣ်တဖၣ်အကျါ ယွၤတအိၣ်ဘၣ်ဒီး ပတဲဒ်န့ၣ်တသ့ဘၣ်မး. ယွၤအိၣ်ဝဲ ယွၤသ့ၣ်ညါအဝဲသ့ၣ်တဖၣ်တၢ်ကူၣ်ထီၣ်ဖးလီၤခဲလၢာ်လီၤ. ယွၤအိၣ်ဝဲလီၤ. ယွၤတဒိကနၣ်အဝဲသ့ၣ်တဖၣ်, ယွၤတဒိကနၣ်အဝဲသ့ၣ်တဖၣ်လီၤ. အခီပညီန့ၣ် အဃိန့ၣ် မ်နတဘၣ် အဝဲတခါန့ၣ်မး နတဘၣ်ဟးထူၣ်ဒီးနတၢ် theology လၢအကမူၤကမၣ်သ့ၣ်တဖၣ်တဂ့ၤမး. အခီပညီန့ၣ် တၢ်လၢယွၤန့ၣ်အိၣ်တၢ်လီၢ်ကိးပူၤဒဲးလီၤ. အဝဲန့ၣ်မ့ၢ်လံာ်စီဆှံဖိလၢယဒုးနဲၣ်နၤလီၤမး. အဝဲ တၢ်စီဆှံထိးဘၣ်ယၤခံအဃိန့ၣ် ယတဲတၢ်မ့ၢ်ဆူၣ်တကဲးမ့ၢ် အဝဲ ဒိၣ်တကဲးဃီ ဝံသးစူၤယၤမး ဘၣ်ဆၣ်မ့ၢ်တၢ်ဟ့ၣ်နီၤဟ့ၣ်ခီလိာ်သးလီၤမး. ကစၢ်ယွၤန့ၣ်အိၣ်တၢ်လီၢ်ကိးပူၤဒဲးလီၤ. အၤမ့ၣ်.